ဆိကတၢၢ်စံးဘျုးယွၤလီၤ. တချုးပဟဲဆူဖဲအံၤန့ၣ် ယသရၣ်မုၣ်တဲယၤ, သးကဘၣ်လဲၤတီအူဘၣ်နီၤ, သရၣ်သမါမုၣ်န့ၣ် နကလဲၤရှဲယၤဧါ. တဲန့ၣ် ယကလဲၤရှဲ, ဘၣ်ဆၣ်ဒီးယတဲဒံးခါလဲၣ် ယလဲၤပိာ်နဆံန့ၣ်မ့ၢ်ဒၣ် ဒ်သိး driver တဂၤအသိးလီၤ. တဘၣ်ဟး မဲာ်တၢ်မနုၤမနုၤတဂ့ၤဘၣ် ယတဲအီၤ, ဘၣ်ဆၣ်သနာ်က့ဘၣ် ယွၤမ့ၢ်အဲၣ်ဒိးစူးကါန့ၣ် နဃ့ၢ်တပူၤ, မၤကဲသရၣ်ဟဲတုၤဒီး သရၣ်စ့ၢ်ကီးပာ်အီၤ, မ့ၢ်စ့န့ၣ် နဟဲခီလီၤတန့ၢ် ဘၣ်စံးတၢ်ဆၢကတီၢ်လီၤ. တၢ်ဘျုးလီၤ ကစၢ်ယွၤစူးကါယၤ, ဒီးယန့ၢ်တၢ်ဆၢကတီၢ်, ဒ်န့ၣ်အသိး စံးဘျုးဘၣ်စ့ၢ်ကီးသရၣ်ဒီး တၢ်အိၣ်ဖှိၣ်ဖိကိးနီၢ်ဂၤဒဲးလၢ ဟ့ၣ်ယၤတၢ်ဆၢကတီၢ်အဃိန့ၣ်လီၤ. တၢ်အုၣ်သး ဘၣ်စံးတၢ်ဆၢကတီၢ် လဲၤဆူမူခိၣ်လံန့ၣ်လီၤ. ဘၣ်ဆၣ်သနာ်က့ အဝဲအတၢ် ဒ်သိးဖိသ့ၣ်တဖၣ်အဂီၢ်န့ၣ် တၢ်သိၣ်တၢ်သီသ့ၣ်တဖၣ်အိၣ်စ့ၢ်ကီးန့ၣ် လၢယပၢ်န့ၣ်မၤတၢ်လၢ ပြည်နယ်ကျန်းမာရေးဦးစီးဌာန, ဒီးယမိၢ်န့ၣ်မၤတၢ်လၢ ကျန်းမာရေး တခီလီၤ, အဝဲန့ၣ် LHP, ဒီးအဝဲသ့ၣ်ခံဂၤန့ၣ် ခံဂၤလၢန့ၣ် ဘၣ်တဲလၢ ပှၤ ဖိၣ်ဃဲဖိ, လၢအဝဲသ့ၣ်အနီၢ်ဆံးအခါ လၢ်လၢ်လဲၣ်န့ၣ် အမိၢ်အပၢ်န့ၣ်တအိၣ်လၢၤဘၣ်. ယပၢ်န့ၣ် ပှၤ အဖုဖံက့ၤကွၢ်က့ၤဒီး ယမိၢ်ဧါန့ၣ် အမုၢ်ဂၤဖါတံၢ်သ့ၣ်တဖၣ်ဘၣ်က့ၤကွၢ်က့ၤဒီး ဟဲဒိၣ်ထီၣ်တၢ်ဒ်န့ၣ်, ဒီးယပၢ်န့ၣ် တဲယၤလၢ အဝဲသ့ၣ်ဧါန့ၣ် မၤတၢ်လၢပဒိၣ်တၢ်ဖံးတၢ်မၤဒီး ပဝဲသ့ၣ်တဖၣ်န့ၣ် ပမိၢ်ပပၢ်တအိၣ်ဘၣ်, ဒီးတုၤန့ၣ် တုၤမိၢ်တုၤပၢ်အိၣ်, တၢ်န့ၣ်အဃိဒၣ်ဒီး ပတီၢ်အိၣ်ထဲအံၤ, ပမၤတၢ်လၢ ပဒိၣ်တၢ်ဖံးတၢ်မၤအလီၢ်အလၤအတီၢ်အိၣ်ထဲအံၤ, တုၤန့ၣ်တုၤဘၣ်ထီန့ၢ်ပှၤလီၤ. တုၤဘၣ်ထီန့ၢ်ပှၤလီၤ. Generation န့ၣ်ကဘၣ်ထီထီၣ် ဘၣ်ထီထီၣ်လီၤ. တၢ်န့ၣ်အဃိသတးဒီး မဲာ်ကြၢးစဲး ယပၢ်န့ၣ်မၤတၢ်လၢ ကျန်းမာရေးဦးစီးဌာန ဒီး ဘၣ်ရ့လိာ်သးဒီးကသံၣ်သရၣ်သ့ၣ်တဖၣ်, ဒီးကသံၣ်သရၣ်သ့ၣ်တဖၣ်န့ၣ် အဝဲသ့ၣ်မံကတိၤတၢ်န့ၣ် လၢအဝဲသ့ၣ်ထီၣ် college ကၠိအခါန့ၣ် အိၣ်သးဒ်လဲၣ်ဒ်လဲၣ်န့ၣ် ယပၢ်န့ၣ်နၢ်ဟူဒီး အဝဲန့ၣ် တၢ်ခွဲးတၢ်ယာ်တအိၣ်ဘၣ် ဒ်သိးထီၣ်ဘၣ် college ကၠိဘၣ်, အဝဲန့ၣ်ထီၣ်ဘၣ်လၢ high school တဖျိပူၤဘၣ်နီၤ. တၢ်န့ၣ်အဃိဒီးပာ်အသးလၢ ယဖိသ့ၣ်တဖၣ်ခဲလၢာ်န့ၣ် ကဘၣ်မၤန့ၢ်ဘွဲ့ကိးဂၤဒဲးလီၤ. အဖိအိၣ်ယဲၢ်ဂၤ, ယဲၢ်ဂၤ, ဒီးအပၢ်န့ၣ် သူၣ်စူၤသးစူၤ ဒ်သိးတၢ်ဟ့ၣ်ဟ့ၣ်ဘၣ်လၢတၢ်ကူၣ်ဘၣ်ကူၣ်သ့တခီ, ဒီးယနီၢ်ကစၢ်ဒၣ်ဝဲစ့ၢ်ကီး ယကျဲးစၢးမၤအိၣ် ဒ်သိးအပၢ်န့ၣ် ဆီၣ်ထွဲယၤအသိး, ဘၣ်ဆၣ်သနာ်က့ တၢ်လၢအတီၢ်တဆံယၤန့ၣ် အခီၣ်ထံးတနံၤ ယဒိးစဲးတၢ်, ယကျဲးစဲးတၢ် တဖျိမးလဲၣ်. ဆံနံၣ်တနံၣ် ယကျဲးစဲး ဘၣ်ဆၣ်ဒီးတဖျိ, ယတဲယပၢ်, ဘၣ်ဃးဒီးတၢ်ကူၣ်ဘၣ်ကူၣ်သ့တခီဘၣ်နီၤ, ယၤန့ၣ် တဘၣ်ဃးဒီးယၤလၢၤဘၣ်ဒီး, ယအဲၣ်ဒိးမၤတၢ်ဖံးတၢ်မၤ, ယပၢ်န့ၣ် တနံၤမ့ၢ်တဖျိန့ၣ် လၢခံတနံၤဒီး နမၤစဲး ဂုာ်ကျဲးစၢး နကဘၣ်ဖျိထီၣ်, ယတၢ်မုၢ်လၢ်အိၣ်ဒ်သိး သုကဘၣ်ထီၣ်ဖၠၣ်စိမိန့ၣ်လီၤ. သၢနံၤတနံၤ တဖျိစ့ၢ်ကီးဘၣ်. ကိးနံၤကိးနံၤဒဲးန့ၣ် တချုးတၢ်ဒိးစဲးန့ၣ် အပၢ်န့ၣ် ကိးသရၣ်သ့ၣ်တဖၣ် ဘူၣ်ထီၣ်ဘါထီၣ်န့ၢ်ယွၤ, ဒ်သိးယက န့ၣ် ယဒိးစဲးဘၣ်အဂ့ၤကတၢၢ်အဂီၢ်န့ၣ် ဘၣ်ဆၣ်ဒီးတနံၤတဖျိ ခံနံၤတဖျိ သၢနံၤတဖျိ ဘၣ်ဆၣ်သနာ်က့ ယပၢ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤလီၤ. လၢခံတနံၤဒီး ယပၢ်န့ၣ် အါတက့ၢ်န့ၣ် မ့ၢ်လီၤတဲာ်တၢ်ဒိးစဲးန့ၣ် တအ့ၣ်လိာ်ပှၤနီတဘျီ, အိၣ်ဒၣ်ဟ့ၣ်ဂံၢ်ဟ့ၣ်ဘါလီၤ. ဒီးလွံၢ်နံၤတနံၤ, လွံၢ်နံၤတနံၤဒီး မ့ၢ်ဝဲဒၣ် ယွၤအတၢ်ဘျုးတၢ်ဖှိၣ်ဒီး ယပၢ်တၢ်ဆီၣ်ထွဲအဃိ ယဖျိထီၣ်အလီၢ်တဆံ, အတီၤ 10 န့ၣ် ယဘၣ်ဂုာ်ကျဲးစးလွံၢ်နံၣ်, တဘျီတခီၣ်ယတဲ ယမၤတၢ်လၢ MIT ဘၣ်နီၤ, ခဲအံၤန့ၣ်လၢ librarian တဂၤအသိး, တၢ်လၢ MIT န့ၣ် ပှၤဖျဲးရဲလီၤ, အိၣ်လၢပှၤဖျဲးရဲလီၤ. လီၤဆီလၢပှၤသိၣ်လိတၢ်သ့ၣ်တဖၣ် ပှၤလၢအမၤက့ၤလၢကၠိသ့ၣ်တဖၣ်န့ၣ် အိၣ်ထဲပှၤဖျဲးရဲလီၤ. မ့မ့ၢ်ကွၢ်က့ၤယၤန့ၣ် ယတဖျဲးမးလဲၣ်, အတီၤ 10 ဒီးမၤ ယဘၣ်ဂုာ်ကျဲးစးဒၣ်လွံၢ်နံၣ်, လၢတၢ်န့ၣ်အဃိဒီး ယတဲဒံးဃာ်ယပၢ်လၢ တၢ်ဘၣ်ဃးဒီးတၢ်ကူၣ်ဘၣ်ကူၣ်သ့န့ၣ် တဘၣ်ဃးဒီးယၤဘၣ်, ယတဲဒ်န့ၣ် ဘၣ်ဆၣ်သနာ်က့ မ့ၢ်လၢယပၢ်ဆီၣ်ထွဲအဃိသတးဒီး ယဖျိထီၣ်ဘၣ်အတီၤ 10 ဒီးယထီၣ်ဘၣ်ဖၠၣ်စိမိၤဘၣ်နီၤ, ဒီးယထီၣ်ဖၠၣ်စိမိၤန့ၣ် ယတဲယပၢ် တၢ်လၢမဆါခီန့ၣ် ယထီၣ်ကၠိ, မနၤခီန့ၣ် လၢယဟံၣ်ကပၤန့ၣ် မုၢ်ကၠိကၠိဖိအိၣ်တဖျၢၣ်, ဒီးမုၢ်ကၠိကၠိဖိအိၣ်တဖျၢၣ်န့ၣ် မုၢ်ကၠိန့ၣ် တၢ်လၢ မနၤခီန့ၣ် ပှၤခီတၢ်တအိၣ်, ဘၣ်မနုၤန့ၣ် မုၢ်ကၠိဝဲန့ၣ်န့ၣ် တၢ်တဃၣ်အိၣ်ဒီး ပှၤခီတၢ်န့ၣ်ပျံၤဘၣ်နီၤ, တၢ်တဃၣ်ဟဲဂဲၤ မနၤခီတၢ်တဃၣ်ဟဲဂဲၤခဲအံၤခဲအံၤဒီး အဝဲပျံၤဝဲဒီး အဝဲထွါဒီးတၢ်မၤအီၤ, ဒီးကၠိန့ၣ် မနၤခီန့ၣ် ပှၤခီတၢ်တအိၣ်ဒီး ပှၤလဲၤဆှီတၢ်စ့ၢ်ကီးတအိၣ်, ယတဲပၢ်ယကလဲၤမၤလီၤ, မနၤခီန့ၣ် ယကလဲၤခီတၢ် မဆါခီယကထီၣ်ကၠိ ဒီးယပၢ်စ့ၢ်ကီး မ့ၢ်ဝဲဒၣ် အဝဲဟ့ၣ်ယၤအခွဲးလီၤ. တၢ်ဖံးတၢ်မၤမံကွၢ်န့ၣ် မ့ၢ်ဝဲဒၣ်တၢ်ဖံးတၢ်မၤလၢအဖီလာ်ကတၢၢ်သနာ်က့ ယပၢ်ဟ့ၣ်ယၤအခွဲး ဒ်သိးယကမၤန့ၢ်တၢ် experience ဒီးယလဲၤမၤလီၤ. မဆါခီန့ၣ် ယလဲၤထီၣ်ကၠိ, ယထီၣ် college ကၠိ, ဟါခီယဟဲ ဒီးမနၤခီန့ၣ် ယခီတၢ်လၢမုၢ်ကၠိ, မုၢ်ကၠိသနာ်က့ တၢ်ပီးတၢ်လီတၢ်ထူန့ၣ်ဘၣ်နီၤ, တၢ်တလိၣ်လၢနဆ့ၣ်နီၤခီတၢ်ဘၣ်နီၤ, နမံစ့ၢ်ကီးန့ၣ် ဒီးဖဲန့ၣ်အခါန့ၣ် ယဘၣ်ထံၣ် ယထံၣ်ဘၣ်တၢ်မနုၤလဲၣ်န့ၣ်, တၢ်လၢယထီၣ် college ကၠိ, ဘၣ်ဆၣ်ဒီးကၠိတဖျၢၣ်အပူၤန့ၣ် တၢ်လၢန့ၣ် ညါစၢ်ဝါန့ၣ် ဘၣ်တဲလၢတၢ်လၢအလီၢ်အလၤန့ၣ် အဖီလာ်ကတၢၢ်လီၤ. ဘၣ်ဆၣ်သနာ်က့ သရၣ်သရၣ်မုၣ်သ့ၣ်တဖၣ် ပှၤန့ၣ် မုၢ်ကၠိသရၣ်မုၣ်သ့ၣ်တဖၣ် စးထီၣ်လၢပှၤန့ၣ်ဘၣ်နီၤ ကၠိခိၣ်န့ၣ် အဝဲသ့ၣ်န့ၣ်ပာ်ကဲယၤ ဘၣ်မနုၤအဃိလဲၣ်န့ၣ် ပှၤတဂၤအံၤန့ၣ်မ့ၢ်ဝဲဒၣ် ပှၤထီၣ် college ကၠိတဂၤ, ဘၣ်ဆၣ်သနာ်က့ ဟဲမၤတၢ်လၢတၢ်မၤအဝဲအံၤန့ၣ် အဝဲသ့ၣ်ပာ်ကဲအီၤ ဒီးဟ့ၣ်တၢ်လီၢ်ဘၣ်နီၤ, တၢ်ဆီၣ်ဘံၣ်ဆီၣ်ဘၢတအိၣ်ဘၣ်, တၢ်အ့ၣ်လိာ်တၢ်တအိၣ်ဘၣ်, ဒီးဖဲန့ၣ်ယသ့ၣ်ညါ တၢ်ကူၣ်ဘၣ်ကူၣ်သ့န့ၣ်အရ့ဒိၣ်နၤအီၤ, တၢ်ကူၣ်ဘၣ်ကူၣ်သ့န့ၣ်အရ့, ဒ်သိးနတၢ်ဖံးတၢ်မၤတခါလၢနမၤတၢ်လၢအဖီလာ်ကတၢၢ်သနာ်က့ တၢ်ကူၣ်ဘၣ်ကူၣ်သ့န့ၣ်, တၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီးနၤအဃိသတးဒီး ဘၣ်တဲလၢန့ၣ်ဘၣ် ပှၤဆီၣ်ဘံၣ်ဆီၣ်ဘၢတန့ၢ်ဘၣ်. တၢ်န့ၣ်အဃိဒီး ယထံၣ်လံာ်စီဆှံဖိတဆၢစံးဘၣ်အီၤဘၣ်နီၤ, လံာ်တၢ်ကတိၤဒိအဆၢဒိၣ် 4 အဆၢဖိ 7 ဒီး 8 န့ၣ်, တၢ်အခိၣ်ကျၢၢ်န့ၣ် မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်. ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်န့ၣ်တက့ၢ်. ပာ်ထီၣ်ထီအီၤတက့ၢ်, ဒီးကပာ်ထီၣ်ထီနၤလီၤ. အဝဲန့ၣ်မ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့ပာ်ထီၣ်ထီယၤလီၤ. တၢ်န့ၣ်အဃိသတးဒီး ဖဲအံၤ ဖိမုၣ်ဖိခွါသ့ၣ်တဖၣ် တၢ်ဆၢကတီၢ်ဆီတလဲအံၤ ပှၤတဲလၢခဲအံၤန့ၣ် မ့ၢ်ဝဲဒၣ် ပညာခေတ် တၢ်ကူၣ်ဘၣ်ကူၣ်သ့အဆၢကတီၢ်, တၢ်လၢသုန့ၢ်တၢ်ခွဲးတၢ်ယာ်အဆၢကတီၢ်အခါန့ၣ် ဂုာ်ကျဲးစၢးတက့ၢ်. မိၢ်ပၢ်သ့ၣ်တဖၣ် တဘျီတခီၣ် ပပၢ်ပဖိပလံၤသ့ၣ်တဖၣ် ပာ်ကျူရှင် လဲၤဝဲဒၣ်လၢအကလီၢ်တဖၣ်အကလီၢ်အိၣ်, ဘၣ်ဆၣ်ဒီးတဘျီတခီၣ်န့ၣ် တဖျိသ့ၣ်တဖၣ်စ့ၢ်ကီးအိၣ်, ဒီးဘၣ်လံ ပခီၣ်လဲၢ်ဒၣ်ထဲန့ၣ်လီၤ. ဘၣ်လံ တၢ်န့ၣ်တဘၣ်ဆဲးမးလံ မၤတၢ်ဖံးတၢ်မၤစ့ၢ်ကီး တမၤတမ့ၢ်ဒ်န့ၣ်ဘၣ်. ဆီၣ်ထွဲ ခီဖျိတၢ်ကူၣ်ဘၣ်ကူၣ်သ့တက့ၢ်. လၢညါ ပဖုပဖံသ့ၣ်တဖၣ်အဆၢကတီၢ် ဘၣ်တဲလၢ ကိးလါပၢဆၢကတီၢ်န့ၣ် လၢညါန့ၣ် ပပှၤကလုာ်သ့ၣ်တဖၣ် တၢ်ကူၣ်ဘၣ်ကူၣ်သ့တအိၣ်အဃိသတးဒီး ပှၤဆီၣ်ဘံၣ်ဆီၣ်ဘၢအီၤ, ဆီၣ်ဘံၣ်ဆီၣ်ဘၢအီၤဒီး ပှၤလၢပှၤကညီန့ၣ် ပှၤတသ့ၣ်ညါအီၤဘၣ်နီၤ, ပှၤကိးဘၣ်လၢ ကယဲၢ်ယါ ချင်းယါန့ၣ်အိၣ် ဘၣ်ဆၣ်သနာ်က့ ပမၤန့ၢ်တၢ်န့ၣ်ဘၣ်နီၤ တၢ်သးကူကစီၣ်ဝံၤဒီး ပမၤပဖုပဖံသ့ၣ်တဖၣ်ထီၣ်ဘၣ်ကၠိ မၤန့ၢ်တၢ်ကူၣ်ဘၣ်ကူၣ်သ့ဒီး ပပှၤကလုာ်သ့ၣ်တဖၣ်န့ၣ် ပှၤသ့ၣ်ညါအါထီၣ်အီၤ, ကဲထီၣ်ပှၤသုးခိၣ်, ကဲထီၣ်ကသံၣ်သရၣ်, ကဲထီၣ်သရၣ်သရၣ်မုၣ်ဖးဒိၣ်သ့ၣ်တဖၣ်, မၤဒိၣ်ထီၣ်ပပှၤကလုာ်အလီၢ်အလၤ, တၢ်န့ၣ်အဃိသတးဒီးတၢ်ကူၣ်ဘၣ်ကူၣ်သ့န့ၣ်ရ့ဒိၣ်န့ၣ်လီၤ. ဒီးတနီၤနီၤန့ၣ် ပဖိပလံၤအါတက့ၢ်န့ၣ်လၢ အန့ၣ် ထံထၣ်ဆွေတခီန့ၣ် မ့ၢ်တၢ်ခွဲးတၢ်ယာ်ဒ် ဘၣ်ဆၣ်တၢ်န့ၣ် အဝဲသ့ၣ်ထံၣ်ဘၣ်လၢပှၤလဲၤမၤတၢ်လၢဝ့ၢ်, ပှၤဟဲက့ၤဒီးမၤန့ၢ်တိၢ်, ပှၤဟဲက့ၤဒီးပှၤတၢ်ကူတၢ်ကၤလၢ ဆီတလဲဒီး ဒ်သိး ပြောင်ပြောင်ရောင်ရောင် ဖိ, တနီၤနီၤလဲၤမၤတၢ်လၢထံဂီၤတၢ်ကီၢ်ဂၤ ပှၤရှဲလီၤတိၢ်, ဘၣ်ဆၣ်သနာ်က့ အဝဲသ့ၣ်န့ၣ်ထံၣ်ဝဲဒီး တအဲၣ်ဒိးမၤလိတၢ်လၢၤ, အဲၣ်ဒိးလဲၤဆူဝ့ၢ်ပူၤ အဲၣ်ဒိးလဲၤထံဂၤကီၢ်ဂၤ အဲၣ်ဒိးလဲၤမၤတၢ် ဘၣ်ဆၣ်သနာ်က့ ဟဲက့ၤဒီး လၢခံဒီးအိၣ်ဒၣ်အလီၢ်လီၤ. ဒီးလၢရွှေပြည်သာန့ၣ် ယဟံၣ်အိၣ်ဖဲန့ၣ်, ဟံၣ်အိၣ်ဖဲန့ၣ်ဒီး အိၣ်ဘူးဒီး အန့ၣ် စက်ရုံမ့ၢ်နီၤ, စက်ရုံသ့ၣ်တဖၣ်ဒီး အါတက့ၢ်န့ၣ် ပှၤဟဲမၤတၢ်ဖိသ့ၣ်တဖၣ်န့ၣ် ပှၤစက်ရုံန့ၣ် ပှၤကလုာ်ဂၤသ့ၣ်တဖၣ်မ့ၢ်နီၤ, အါတက့ၢ်ပှၤပယီၤဖိသ့ၣ်တဖၣ်ဒီး ယပုၢ်သ့ခွါန့ၣ်တဲဝဲဒၣ်လၢ တၢ်ပာ်သူၣ်ပာ်သးဘၣ် ပှၤဟဲမၤတၢ်တၢ်ဖံးတၢ်မၤဖဲအံၤန့ၣ် အါတက့ၢ်န့ၣ် ပှၤကလုာ်ဂၤလီၤ. ပပှၤကညီတအိၣ်ကဲစီ, ပှၤကညီသ့ၣ်တဖၣ်န့ၣ် မ့ၢ်ဃုမၤတၢ်ထဲလဲၣ်, ဘၣ်တဲလၢလဲၤမၤတၢ်လၢပှၤဟံၣ်လီၤ. တၢ်ဆိကမိၣ်ဟဲအါထီၣ်တခါ စဲဃဲးလီၤ. ပှၤတနီၤနီၤလၢအဲၣ်ဒိးတၢ်လီတၢ်လၢပှၤကညီဖိလီၤ ဘၣ်မနုၤန့ၣ် ပှၤတီပှၤလိၤအီၤနီၤ ပှၤစံးဆါဘၣ်အဃိပပှၤကညီ ဘၣ်ဆၣ်သနာ်က့ ဘၣ်တဲလၢ ရိုးရိုးကျင့် မြင့်မြင့်ကျင့်, တနီၤနီၤတၢ် သူၣ်မံသးမံလၢပှၤမၤတၢ်လၢပှၤဟံၣ်, ပှၤဃးအီၤ ပှၤဆီၣ်ဘံၣ်ဆီၣ်ဘၢအီၤ ပှၤန့ၢ်နၤမနုၤမတၤအိၣ်ကလုာ်ကလုာ်, ပကွၢ်တဘျီတခီၣ် ပနၢ်ဟူ ပကွၢ်ဘၣ်ဒီးပသးသမူမးလဲၣ်. ဘၣ်မနုၤအဃိလဲၣ်န့ၣ် တၢ်ကူၣ်ဘၣ်ကူၣ်သ့တအိၣ်အဃိန့ၣ်လီၤ. တၢ်န့ၣ်အဃိသတးဒီး တၢ်ကူၣ်ဘၣ်ကူၣ်သ့န့ၣ်ရ့လိာ်န့ၣ်လီၤ. ဒ်န့ၣ်အသိး ယမၤလၢမုၢ်ယိၣ်ဒီးတချုး ယမၤန့ၢ်ပှဲၤဒီး တၢ်လၢ ပြည်နယ်ဦးစီးမှူး န့ၣ် ဟဲထံၣ်ယၤ, နဖျိထီၣ်ကၠိဝံၤန့ၣ် နကမၤမနုၤလဲၣ်. ယတဲအီၤ ယကထီၣ်လံာ်စီဆှံကၠိလီၤ. ဖဲအံၤန့ၣ်တၢ်ခွဲးတၢ်ယာ်အိၣ်, တၢ်လၢ အန့ၣ်မ့ၢ်နီၤ ရှမ်းပြည်နယ် န့ၣ် မူးယစ်ဆေးဝါး ပြန်လည်ထူထောင်ရေး center အိၣ်ခံခါ, တခါန့ၣ် နန်းလတ်, တခါန့ၣ် ကသဲကွင်း, ခဲအံၤန့ၣ် နန်းလတ် န့ၣ် ပှၤကွၢ်တၢ်တအိၣ်, ဒီး နကၠိမံဝံၤန့ၣ် ပယၤဒီးဒံးခါလၢ ပကမၤ ပပာ်ဒံးခါနၤလၢဒ်သိး နန်းလတ် စခန်းတာဝန်ခံ န့ၣ်လီၤ. တချုးဖဲန့ၣ်န့ၣ် အန့ၣ် ကၠိခိၣ်ဧါန့ၣ် မ့ၢ်ယလဲၤပှ့ၤဒၣ် ယောင်းမဖးဒိၣ်ဘိတဘိ, ဘၣ်မနုၤလဲၣ် မ့ၢ်လဲၤပှ့ၤဒီး ယလဲၤပှ့ၤဒီး ယဟ့ၣ်လီၤ, ဟ့ၣ်ဘၣ်ဆံးအါလဲၣ်, ယတဲဟ့ၣ်ဒၣ်ထဲန့ၣ်ထဲအံၤလီၤ. ဘၣ်မနုၤဃိလဲၣ်တရၣ် အပှ့ၤအါဃိဧါ တမ့ၢ်ဧိၤ, လၢတၢ်မဲာ်ညါန့ၣ် ယမ့ၢ်လဲၤပှ့ၤတၢ်တဂၤ, အပှ့ၤတလံတီၢ်ဧိၤ, အပှ့ၤကွၢ်မနုၤညါ, နပှ့ၤတၢ်န့ၣ်အပှ့ၤဘၣ်. တၢ်န့ၣ်အဃိဒီးတၢ်တနာ်အဃိဒီး မ့ၢ်ယလဲၤပှ့ၤဒံး, အဝဲန့ၣ်မ့ၢ်ဝဲဒၣ် test ဝဲဒၣ်လၢတၢ်ကဲပဝး, ပထံၣ်ဘၣ်ပတၢ်အိၣ်မူ ပှၤထံၣ်ဘၣ်ပတၢ်အိၣ်မူဒီး ပတၢ်ကဲပဝးန့ၣ် ကတဲာ်ကတီၤန့ၢ်ပှၤတၢ်ခွဲးတၢ်ယာ် တၢ်လၢနအိၣ်မူလၢတၢ်တကဲပဝးအဂ့ၢ်န့ၣ် တၢ်ခွဲးတၢ်ယာ်ဟဲလၢနဂီၢ်န့ၣ်လီၤ. တၢ်န့ၣ်အဃိသတးဒီး တဂၤတဆီတဂၤတဆီဒီး ပှၤနၢ်ဟူလၢပှၤတဂၤန့ၣ် လၢ အောက်ခြေ ပေါ့နော်, ထီၣ်ဖၠၣ်စိမိၣ် ဟဲမၤတၢ်လၢညါစီ, န့ၣ်ဘၣ်ဃးဒီးတကဲပဝးစ့ၢ်ကီး အိၣ်ဒ်အံၤဒ်အံၤ, တၢ်န့ၣ်အဃိဒီး ပြည်နယ်ဦးစီးမှူး ဟဲထံၣ်ယၤ, ဘၣ်ဆၣ်သနာ်က့ ဒ်သိးယပာ်လီၤတံၢ်တခါ ယသးလိၣ်ဒီး ယကမၤတၢ်လၢယွၤတၢ်လီၤ. တၢ်န့ၣ်အဃိသတးဒီး တၢ်လၢယမၤန့ၢ် degree ဝံၤဒီး ယဟဲစံၣ်လီၤလၢဝ့ၢ်တကူၣ်လီၤ. လၢယတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး ဟ့ၣ်ယၤ blessing, တချုးလဲၤတၢ်န့ၣ် ကျိၣ်ထူအန့ၣ် ကလဲၤထီၣ်လံာ်စီဆှံကၠိလီၤ. ကလဲၤထီၣ် ဖဲန့ၣ်အခါန့ၣ်အိၣ်ဒၣ် M.Div တအိၣ်ဒံးဘၣ်နီၤ B.Div ဘၣ် ကလဲၤထီၣ် B.Div လီၤ. အဝဲမ့ၢ်ဖျိထီၣ်န့ၣ် ကဟဲက့ၤမးလၢပတၢ်အိၣ်ဖှိၣ်လီၤ. ဒ်သိးတၢ်အိၣ်ဖှိၣ်တဂၤအသိးလီၤ. ပှၤဆဲးဆဲးဝါယၤဒီး ဒ်သိး ယဟဲစံၣ်လီၤ, ယဟဲစံၣ်လီၤဒီး ယကံၢ်ဖဲအံၤဖိတဖျၢၣ် လဲၤတုၤလၢဝ့ၢ်တကူၣ်ဒီး လၢအန့ၣ်လံာ်စီဆှံကၠိဒီး ဖဲန့ၣ်အခါန့ၣ် ပှၤဘၣ်နုာ် entrance ပေါ့နော်, ဒီးပှၤနုာ် entrance တဲ ယလဲၤနုာ် entrance လီၤ. တဲယကထီၣ် B.Div အဂီၢ်န့ၣ် ယလဲၤနုာ် entrance တဲ ယတဖျိမးလဲၣ်, တၢ်ကီလံ. လၢန့ၣ် ယဟဲစံၣ်လီၤအခါန့ၣ် တၢ်အိၣ်ဖှိၣ်အန့ၣ် သ့ၣ်ညါပာ်စၢၤလၢ ယကလဲၤထီၣ်လံာ်စီဆှံကၠိ, ယကလဲၤထီၣ် M.Div, B.Div, ဘၣ်ဆၣ်ဃးန့ၣ် ယလဲၤ entrance န့ၣ် ဘၣ်မနုၤဃိလဲၣ် ကစၢ်ယွၤ ယပၢ်ယသးဒ်သိး တၢ်ခွဲးတၢ်ယာ်အိၣ်အါထဲန့ၣ်ညါန့ၣ် ယရ့နၤ, ဒ်သိးယကလဲၤထီၣ်လံာ်စီဆှံကၠိဒီး ယကမၤနတၢ်မၤအဂီၢ်န့ၣ် ဘၣ်မနုၤဃိယတဖျိတၢ်လဲၣ်. ဖဲန့ၣ်အခါန့ၣ် တၢ်ခွဲးတၢ်ယာ်အိၣ်တခါလၢဒ်သိး ပှၤတဖျိ BD သ့ၣ်တဖၣ်န့ၣ် မ့ၢ်အဲၣ်ဒိးထီၣ် BRE စ့ၢ်ကီးသ့, မ့ၢ်စံးန့ၣ် ယတစ့ၢ်လီၤ, ယမ့ၢ်တ BRE န့ၣ်လီၤ. ဘၣ်ဆၣ်သနာ်က့ ယသးသမူအီၤ ဒီး ယထီၣ် BRE ဒီး library န့ၣ် MIT library န့ၣ် ပှၤကညီလိၤ, နထီၣ် BRE Friday ဟါခီ Saturday ဒီးလံ န့ၣ်ဂၤဒၣ်န့ၣ် တၢ်ဖံးတၢ်မၤတအိၣ်, ဘၣ်အိၣ်ဒၣ်ဒ်န့ၣ်ဒီး ပှၤကိးယၤလၢ ဟဲမၤစၢၤ library, ဒီးယလဲၤဆူ library ဒီး ယလဲၤမၤသကိးတၢ် library, ဒီး မၤမၤသကိးဒီး ယနၢ်ပၢၢ် library တၢ်ဂ့ၢ်တၢ်ကျိၤ မလဲညါအံၤဘၣ်နီၤ. ဒီးဖဲန့ၣ်အခါန့ၣ် ယ librarian သရၣ်မုၣ် Lucy ဖိပၢ် စူးကွံာ်သး, ဒီးယမၤသကိးဒၣ်သရၣ်ဒိၣ် Alan ဖိ ခဲအံၤန့ၣ် မၤတၢ်လၢယံာ်စ့တၢ်အိၣ်ဖှိၣ်သရၣ်, အဝဲစ့ၢ်ကီးလဲၤမၤလိတၢ်လၢထံဂၤကီၢ်ဂၤ, ဒီးအိၣ်တ့ၢ်ဒၣ်ယၤတဂၤ, ဒီးယဖျိထီၣ် BRE ဒီးယတၢ်အိၣ်ဖှိၣ်ကိးယၤအံၤ ကျိၣ်ထူဧၢ, နကၠိဝံၤတမ့ၢ်, ဒ်သိးပမုၢ်လၢ်အသိး ရှဲလီၤဒၣ် တၢ်အိၣ်ဖှိၣ်သးပှၢ်ဆံးဂၤဒီး နခဲက့တမ့ၢ်, တၢ်ကီတၢ်ခဲဘၣ်ယၤကဒီးအံၤ, ပှၤမုၢ်လၢ်ယၤ, ဘၣ်ဆၣ်ဒီးဖဲအံၤစ့ၢ်ကီး library တၢ်ဖံးတၢ်မၤန့ၣ် ပှၤကိးဂၤဒဲးမၤတန့ၢ်ဘၣ်, အိၣ်ဒီးအကျိအကွာ်အကျိအကွာ်, အိၣ်ဒီး န့ၣ် အတၢ်ကူၣ်ဘၣ်ကူၣ်သ့ဒီးဘၣ်အိၣ်လံ. တၢ်န့ၣ်အဃိသတးဒီး ယတဲအီၤ လၢန့ၣ်တၢ်အိၣ်ဖှိၣ်သရၣ်အိၣ်ပာ်စၢၤအံၤ, ခဲအံၤန့ၣ် တၢ်မၤဝဲအံၤန့ၣ် ယမၤဒံးခါဒီး ယမံထွါထီၣ်တဘျီဃီဒီး အဆင်တပြေဘၣ်. တၢ်န့ၣ်အဃိသတးဒီး ဝံသးစူၤယၤ ယတစ့ၢ်လီၤဘၣ်, ယကဆဲးမၤတၢ်လၢတၢ်မၤ ခဲအံၤန့ၣ် တၢ်မၤဝဲန့ၣ် ယမံထွါထီၣ်န့ၣ် ပှၤတအိၣ်ဘၣ်. ဒီးတၢ်အိၣ်ဖှိၣ်လၢနၢ်ပၢၢ်စၢၤယၤဒီး ယဆဲးမၤလီၤ. ယဆဲးမၤဒီး ယမၤန့ၢ်တၢ်ခွဲးတၢ်ယာ်ဒ်သိး တၢ်မၤလိအဂီၢ်န့ၣ် လၢရန်ကုန်တက္ကသိုလ် ယမၤလၢမၤလိဘၣ်ဒၣ် library diploma မ့ၢ်ဝံၤဒီး ယွၤဟ့ၣ်ယၤတၢ်ခွဲးတၢ်ယာ်ဒ်သိးလဲၤမၤလိတၢ်လၢထံဂၤကီၢ်ဂၤ, ဟဲက့ၤဒီး ယမၤလိဘၣ်တၢ်ခွဲးတၢ်ယာ်ဒ်သိးကက့ၤမၤ MA LS လၢရန်ကုန်တက္ကသိုလ် ဝံၤဒီး န့ၣ် ပှၤတဲယၤအံၤ နမၤန့ၢ် qualify ဒီး နမ့ၢ်အဲၣ်ဒိးဆဲးထီၣ်ထီၣ် ဆဲးထီၣ်က့ၤ MRes န့ၣ် ယထီၣ်ယမၤန့ၢ် ဒီးလၢညါန့ၣ် ယဆိကမိၣ်က့ၤဒၣ် ယတဲယပၢ် ဘၣ်ဃးဒီးတၢ်ကူၣ်ဘၣ်ကူၣ်သ့ တၢ်သူၣ်တၢ်မၤလိတၢ်န့ၣ် တဘၣ်ဃးဒီးယၤလၢၤဘၣ် ယတဲယၤန့ၣ် မ့ၢ်ဝဲဒၣ်ယပၢ်ဆီၣ်ထွဲဒီး ယမၤ ယထီၣ်ဘၣ်ကၠိတခါဝံၤတခါ တခါဝံၤတခါ, အီ မ့ၢ်ဝဲဒၣ် ယဒိကနၣ်ဒၣ်ယွၤအကလုၢ် ယပၢ်အကလုၢ် အဃိသတးဒီး ခဲအံၤန့ၣ် နထီၣ်ကၠိတဖျၢၣ် ဝံၤထီၣ်ကၠိတဖျၢၣ် တကးဘၣ်လၢ ထံဘျုး ထံကီၢ်ပူၤတကးဒံးဘၣ် နမၤလဲၤထီၣ်ဘၣ်လၢထံဂုၤကီၢ်ဂၤစ့ၢ်ကီး နမၤလဲၤဒၣ်လၢ အဝဲန့ၣ်အိၣ်ဒၣ်လၢဟီၣ်ခိၣ်ပၢ်, ယကနၣ်ဒၣ် ယဒိကနၣ်ဒၣ် ပၢ်လၢဟီၣ်ခိၣ်တဂၤအကလုၢ်ဒ်လီၤ. မ့ၢ်ကနၣ်ဒၣ်လၢပၢ်လၢမူခိၣ်တဂၤအကလုၢ်န့ၣ် နတၢ်ဆိၣ်ဂ့ၤန့ၣ် နဆိကမိၣ်တန့ၢ်လၢၤမးလဲၣ်. တၢ်န့ၣ်အဃိသတးဒီး မၤတဆီတဆီဒီး ယမၤဒၣ်လၢ library ဒီး လၢခံတုၤခဲကနံၣ်အံၤန့ၣ် မ့ၢ်ကဲယတဲတိၢ်လီၤ တမ့ၢ်ယမ့ၢ်ပှၤလၢအဖျဲးတဂၤဘၣ်. ဘၣ်ဆၣ်သနာ်က့ ယဒိကနၣ်ယွၤအကလုၢ်စ့ၢ်ကီး ယမၤတၢ်အဂ့ၤကတၢၢ်. တၢ်န့ၣ်အဃိသတးဒီး မ့ၢ်ကဲတဲဝဲတိၢ်န့ၣ် လံာ်စီဆှံတဲဝဲတိၢ် ကပာ်ထီၣ်ထီနၤ, ဒီးယွၤပာ်ထီၣ်ထီယၤအဃိဒီး မ့ၢ်တဲန့ၣ် MIT န့ၣ် ကၠိဖးဒိၣ်တဖျၢၣ် ယမၤန့ၢ်ဘၣ်တၢ်ခွဲးတၢ်ယာ်ဒ်သိး librarian တဂၤအသိးန့ၣ်လီၤ. တကးဒံးဘၣ်ဘၣ်နီၤ မ့ၢ်ကဲ ယဟဲစံၣ်လီၤလၢဝ့ၢ်တကူၣ်န့ၣ် အိၣ်ဒၣ်ကံဘဲအ့ဖိတဖျၢၣ်လီၤ. ဒီးယအိၣ်လၢဝ့ၢ်တကူၣ်ဒီး ပမ့ၢ်က့ၤကွၢ်က့ၤခဲအံၤန့ၣ် နမ့ၢ်ကက့ၤထီၣ်တောင်ကြီးန့ၣ် နက့ၤစိာ်အဂီၢ်န့ၣ် သယ်လို့ရတဲ့ပစ္စည်းပေါ့နော်, နက့ၤစိာ်ထီၣ် တၢ်ပီးတၢ်လီလၢနက့ၤစိာ်ထီၣ်စ့ၢ်ကီး န့ၢ်စ့ၢ်ကီးအိၣ် တန့ၢ်စ့ၢ်ကီးအိၣ်, ဘၣ်မနုၤဃိန့ၣ် ယွၤအတၢ်ဆိၣ်ဂ့ၤအါကဲၣ်ဆိးလၢယဂီၢ်အဃိ တၢ်န့ၣ်အဃိသတးဒီး လံာ်စီဆှံတဲလၢ ဃုဆိယွၤအဘီအမုၢ်, ဃုဆိယွၤအဘီအမုၢ်, တၢ်လၢအလိၣ်သ့ၣ်တဖၣ်န့ၣ် အဝဲကဟ့ၣ်လီၤဆံးန့ၣ်လီၤ. ဒီးပမ့ၢ်ကွၢ်က့ၤလၢ ယထီၣ်လံာ်စီဆှံကၠိဒီး ကစၢ်ယွၤဟ့ၣ်ယၤယမါ ခံခံလၢ်လၢ်ဖိ, ထံၣ်ဘၣ်လၢလံာ်စီဆှံကၠိလီၤ. ယၤယမါလၢ library အဝဲန့ၣ်ဟဲဖးလံာ်ဒီး ယွၤကတဲာ်ကတီၤန့ၣ် ပထံၣ်ဘၣ် ဒ်န့ၣ်အသိးယွၤဟ့ၣ်ပှၤဖိခွါဖိခံဂၤ ထီၣ်ကၠိ, ခဲအံၤန့ၣ် ခဲအံၤဒုးကၠိသ့ၣ်တဖၣ်န့ၣ် ကဲထီၣ်ဒ်န့ၣ်ဒီး ခဲအံၤအတီၢ် 10 ဂၤန့ၣ် ဘူး အတီၢ် 10 ကဒီးစဲးအဆၢကတီၢ်မး ထံဂ့ၢ်ကီၢ်ဂ့ၢ်ကဲထီၣ်ဒ်န့ၣ်ဒီး ဘၣ်ဆၣ်သနာ်လၢယွၤတၢ်ဆိၣ်ဂ့ၤလီၤ. ယအိၣ်ဒီးယဖိ, ယအိၣ်ဒီးယမါ, ဒီး ယွၤကတဲာ်ကတီၤန့ၢ်ပှၤလၢဘၣ်ဃးဒီးယဟီၣ်ခိၣ်တၢ်ပီးတၢ်လီသ့ၣ်တဖၣ်စ့ၢ်ကီး လၢပှဲၤလၢယဂီၢ် ယွၤန့ၣ်မၤတၢ်ဒီးအဆၢကတီၢ်, နမ့ၢ်ကွၢ်က့ၤလၢ ယဟဲတုၤလၢ MIT 1994, 2022 နံၣ်, 62 နံၣ်န့ၣ် ယမၤတၢ်ဖဲန့ၣ်ကိၣ် အနံၣ် 30 လီၤ. တၢ်အနံၣ် 30 အပူၤန့ၣ် ယဒွးထီၣ်ယွၤတၢ်ဆိၣ်ဂ့ၤတလၢာ်မးလဲၣ်, တလၢာ်မးလဲၣ်. တၢ်န့ၣ်အဃိသတးဒီးဃုဆိယွၤအဘီအမုၢ်, တဘျီတခီၣ်နလီၤဃံၤ, တၢ်လၢပဖံးသကိးမၤသကိးတၢ်သ့ၣ်တဖၣ်, တဘျီတခီၣ် မ့ၢ်ဂ့ၤန့ၣ် ယလီၤတဲာ် တီၢ် 10 ခဲအံၤခဲအံၤ, ယဟဲနုာ် entrance ယလီၤတဲာ် တဘျီတခီၣ်ပဖိမုၣ်ဖိခွါသ့ၣ်တဖၣ်ကိးမး အသးကလီၤလီၤ, စိတ်ဓာတ်ကျ တဲဒီးမၤလီၤ. လၢတၢ်ဖံးတၢ်မၤတခီစ့ၢ်ကီး ပဆိကမိၣ်ဒံးဃာ်တခါ, ဘၣ်ဆၣ်သနာ်လၢတၢ်ကဲထီၣ်ဒံးတခါစ့ၢ်ကီးအိၣ်, အနီၢ်နီၢ်ဒုး ယကက့ၤမၤလၢတၢ်အိၣ်ဖှိၣ်သရၣ်လၢဝ့ၢ်တောင်ကြီး ဘၣ်ဆၣ်သနာ်က့ ယွၤသူယၤလၢ MIT, တၢ်ဆိကမိၣ်ဧါန့ၣ် တဒ်သိး တဘျီတခီၣ်နဘၣ်ကွၢ်ဆၢၣ်မဲာ်ဒီး တၢ်လီၤဃံၤသ့ၣ်တဖၣ်စ့ၢ်ကီးအိၣ်, ဘၣ်ဆၣ်သနာ်ဒီးပှၤကွဲးလံာ်တဂၤတဲဝဲဒၣ်လၢ တၢ်လၢနလီၤဃံၤန့ၣ် နတရှုံးဒံးဘၣ်, ဘၣ်ဆၣ်ဒီးနလီၤဃံၤဝံၤ နမံတဆၢထၢၣ်က့ၤန့ၣ် အဝဲန့ၣ်နရှုံးလံ, နရှုံးလံ, လီၤဃံၤ, ဘၣ်ဆၣ်သနာ်န့ၣ် နကဘၣ်က့ၤဆၢထၢၣ်က့ၤ, ဘၣ်စံးတၢ်ဂံၢ်တၢ်ဘါလၢယွၤအအိၣ် ဆၢထၢၣ်, မၤ, ရှုံးတဘျီဧါ, မၤ, 20 ဘျီဧါ, မၤ, ဘၣ်ဆၣ်သနာ်က့ ယွၤအတၢ်တူၢ်တၢ်ကျဲၤဒုးအိၣ်လၢနဂီၢ်ဘၣ်စဲးလံ. တၢ်လၢနခီ နမၤကျဲးစၢးဒၣ်လၢနခီန့ၣ် နမၤကျဲးစၢးဒၣ် နမၤတၢ်လၢနကဘၣ်မၤလီၤ. တၢ်လၢယွၤတခီန့ၣ် ယွၤကတဲာ်ကတီၤလၢနဂီၢ်အဂ့ၤကတၢၢ်ဝံၤလံ. တၢ်န့ၣ်အဃိသတးဒီး ပမ့ၢ်ကွၢ်က့ၤလၢလံာ်စီဆှံ, မ့မ့ၢ်ကွၢ်က့ၤလၢလံာ်စီဆှံန့ၣ် ဝံယၡါယၤအဆၢဒိၣ် 55 အဆၢဖိ 8 တုၤလၢ 9 န့ၣ် တဲမနုၤလဲၣ်, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. တၢ်န့ၣ်အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, လၢဟီၣ်ခိၣ်ပတၢ်အိၣ်မူပူၤန့ၣ် တၢ်ကူၣ်ဘၣ်ကူၣ်သ့န့ၣ်အရ့ဒိၣ်, တဘျီတခီၣ် ပဝဲသ့ၣ်တဖၣ် ပတန့ၢ်ဘၣ်တၢ်ခွဲးတၢ်ယာ်, ဒ်သိးကထီၣ်ဘၣ်ကၠိသ့ၣ်တဖၣ်, ဒ်သိးကသိၣ်လိန့ၣ် ကမၤလိအဂီၢ်န့ၣ် တၢ်ခွဲးတၢ်ယာ်, ဘၣ်ဆၣ်သနာ်က့ ပဖိပလံၤအဆၢကတီၢ်န့ၣ် ဒုးပဘၣ်ဆီၣ်ထွဲန့ၢ် ဒ်သိးပတၢ်ကူၣ်ဘၣ်ကူၣ်သ့ ကဒိၣ်ထီၣ်အါထီၣ်အဂီၢ် ဒ်သိး တၢ်ကူၣ်ဘၣ်ကူၣ်သ့န့ၣ် ဒ်သိးနဟံၣ်ဖိဃီဖိတခါဘၣ်, ဒ်သိးနပှၤကလုာ် နတၢ်အိၣ်ဖှိၣ်အဂီၢ်စ့ၢ်ကီးအရ့ဒိၣ်န့ၣ်လီၤ. ဒ်န့ၣ်အသိး တဘျီတခီၣ် ပဖံးတၢ်မၤတၢ် ပဆိကမိၣ်တၢ်တခါလၢ်လၢ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်အရှုံးသ့ၣ်တဖၣ် တၢ်လီၤဃံၤသ့ၣ်တဖၣ်အိၣ်ဝဲလီၤ. ဆၢထၢၣ်က့ၤ လၢနတၢ်ဆိကမိၣ်ဝဲတဂုာ်ကျဲးစၢးသနာ်က့, ဂုာ်ကျဲးစၢး ဂုာ်ကျဲးစၢး, ပှၤကညီန့ၣ် ပှၤကညီကမၤတၢ်လၢပှၤကညီ, ဂုာ်ကျဲးစၢးဝဲဒၣ် ပကျဲးစၢးတၢ်အဂ့ၤကတၢၢ်လီၤ. ယွၤစ့ၢ်ကီး ယွၤမၤတၢ်လၢပဂီၢ်အဂၤတခီ, ကျဲ ကလဲၤအသးဒ်လဲၣ်ဒုးတဲတဘၣ်, ဘၣ်ဆၣ်သနာ်က့ ယွၤကတဲာ်ကတီၤန့ၢ်ကျဲန့ၣ်မ့ၢ်ဝဲဒၣ်အဂ့ၤကတၢၢ်လီၤ. အဂ့ၤကတၢၢ်လီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ယတၢ်အိၣ်မူပူၤန့ၣ် ဒ်သိးယွၤအတၢ်ဆိၣ်ဂ့ၤအါကဲၣ်ဆိးအဃိဒီး မ့ၢ်အဲၣ်ဒိးတဲန့ၣ် အိၣ်အါကံ အါကံဒံးဘၣ်နီၤ, ဘၣ်ဆၣ်ဒီးအိၣ်ဒီးတၢ်ဆၢကတီၢ်, တၢ်ဆၢကတီၢ်, တၢ်အိၣ်မူပူၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် ရ့ဒိၣ်, တၢ်တကဲပဝးန့ၣ် ဟ့ၣ်ပှၤတၢ်ခွဲးတၢ်ယာ်, တၢ်လီၤခံတနာ်က့ၤ ဒ်သိးတၢ်ဆူၣ်တၢ်ဆူၣ် မ့ၢ်ဂံၢ်ဆၢထၢၣ်က့ၤဒီး ဂုာ်ကျဲးစၢးဝဲဒၣ်န့ၣ် မ့ၢ်ဝဲဒၣ်အဖီတၢၣ် ကတူၢ်ဝဲဒၣ်ဖီတၢၣ်န့ၣ်လီၤ. တၢ်ခဲလၢာ်အပူၤန့ၣ် တဘျီတခီၣ် ပကလီၤခံတနာ်က့ၤ ယွၤကတဲာ်ကတီၤန့ၢ်ပှၤလၢအဂ့ၤကတၢၢ်လီၤ. ပှၤကညီတခီန့ၣ် ကျဲးစၢးလၢပှၤကညီ ယွၤန့ၣ် ယွၤကတဲာ်ကတီၤလၢနဂီၢ်, တန့ၢ်ထီၣ်တၢ်လၢယွၤ, ဒီးလဲၤဒီးယွၤ, ဃုဆိယွၤဘီမုၢ်တက့ၢ်. တၢ်ဆၢကတီၢ်ခဲအံၤန့ၣ် တဒ်သိးလိာ်ညါဧိၤ, ပဘၣ်အိၣ်ဘူး, ပဘၣ်အိၣ်မူဒၣ်ဒီးတၢ်ကီတၢ်ခဲ တၢ်လီၤဘျံးလီၤဖုး, ပဒီပုၢ်ဝဲၢ်တနီၤနီၤအိၣ်ဒီးတၢ်ဟ့ၣ်မူဟးဖျိး, ပဘၣ်အိၣ်ဘူးဒီးယွၤအဘူးကတၢၢ်, ပဘၣ်တန့ၢ်ထီၣ်ပသးလၢယွၤ, ဒီးယွၤကတဲာ်ကတီၤန့ၢ်ပှၤအဂ့ၤကတၢၢ်န့ၣ်လီၤ. ဒီးလံာ် 12 န့ၣ် တၢ်ခွဲးတၢ်ယာ်မး ယကတဲအါထီၣ်တၢ်, ဘၣ်မနုၤဝဲန့ၣ် တချုးလၢအပၢၢ်စၢၤန့ၣ် ယမၤလၢဖးတံကျါမနုၤမတၤန့ၣ် အိၣ်အါကံဒံးဘၣ်နီၤ, ခဲအံၤစ့ၢ်ကီး ယလၢဖးတံကျါအိၣ်လၢဝ့ၢ်တောင်ကြီးစ့ၢ်ကီးအိၣ်ဒံး, ဘၣ်ဆၣ်န့ၣ် တၢ်မ့ၢ်လၢတၢ်ဆၢကတီၢ်အဃိဒီး ယကအိၣ်ကတီၢ်တၢ်ဖဲန့ၣ်လီၤ. ဒီးပနၢ်ဟူဒီး ယဆိကမိၣ်ကမၤန့ၢ်တၢ်ဂံၢ်တၢ်ဘါလၢပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. တၢ်ဘျုးလီၤ.